ကိၢ်ထီနမံၤ, ယစံးပတြၢၤနမံၤ, ယချံလီၤယခိၣ်, ယထီယစု, ယဘါထီၣ်နၤ, တၢ်လၢအအိၣ်ဒီးယၤခဲလၢာ်, ယသးဒီးယနီၢ်ခိခဲလၢာ်, ယလုၢ်ထီၣ်ယနါ ဆူနၤကစၢ်, တူၢ်လိာ်နၤယၤ. ယစံးဘျုးနၤ, ယစံးဘျုးနၤ, ယတၢ်အဲၣ်ကစၢ်, ယတၢ်အဲၣ်ကစၢ်, နအိၣ်မူဖဲ ယကိၢ်ထီၣ်နၤ, နနၢ်ပူၤယၤ. ဟါလ့လူယၤ. မ်ယွၤမ့ၢ်ကဘၣ်တၢ်စံးဘျုးစံးထီၣ်ပတြၢၤ, ဒီးဘၣ်တၢ်မၤနၢၤပှၤလၢတၢ်ထီကတၢၢ်လၢတဂီၤညါန့ၣ်လီၤ. ပဃ့တၢ်ဆိၣ်ဂ့ၤပာ်စီဆှံယွၤ တၢ်ဘျုးတၢ်ဖှိၣ်ဒိၣ်မးတဂီၤညါ ပစံးဘျုးဒီးပစံးဘျုးကနၤ ပဒိၣ်အါလီၤ. ဒ်သိးနမ့ၢ်ယွၤတဂၤလၢ အဲၣ်ပှၤဒိၣ်မး, ယွၤတဂၤလၢဆိၣ်ဂ့ၤပှၤ, ကစၢ်တဂၤလၢလဲၤတၢ်ဒီးပှၤကိးမုၢ်နံၤဒဲး, ဒီးပှၤတၢ်ရၤလိာ်တဖၣ်, ပတၢ်အိၣ်မူပူၤလၢအမ့ၢ်တၢ်ဆိၣ်ဂ့ၤအဒိၣ်အါ, နလုၢ်အီၣ်ဒုးအီပှၤ ဒုးကူဒုးစိပှၤ, နဟ့ၣ်လီၤတၢ်လၢ တၢ်ဆူးတၢ်ဆါ တၢ်ခဲလၢာ်ခဲဆ့လၢအအိၣ်ဒီးပှၤတဖၣ်န့ၣ် မ့ၢ်နတၢ်, နဟ့ၣ်လီၤပှၤ ပစံးဘျုးကနၤဒိၣ်ဒိၣ်အါတဂီၤညါလီၤ. မ်နမ့ၢ်ကဘၣ်တၢ်စံးဘျုးစံးထီၣ်ပတြၢၤဒီးမၤလၤကပီၤစိၤစိၤဃၣ်န့ၣ်တက့ၢ်. ပာ်စီဆှံယွၤတဂီၤညါ ပမၤန့ၢ်ဘၣ်တၢ်ဆၢကတီၢ်ဂ့ၤဒီးတဂီၤလၢပ ဖုစနီၣ်ထီၣ် ကစီၣ်န့ၣ်ဂ့ၤဒ်ပှၤလၢပှၤမူစ့ၢ်တဖၣ်အကျါ, ဒီးပမၤန့ၢ်ဘၣ်စ့ၢ်ကီးတၢ်ဆၢကတီၢ်တဂီၤညါအံၤ ခီဖျိလၢတၢ် ရ့လိာ်ကစၢ်ဒီးနၤ, ဃုာ်ဒီးဒီပုၢ်ဒီဝဲၢ် ကစၢ်ဖိခွါယွၤခ့ယွၤပှၤ လၢတၢ်လီၢ်အါပူၤအကျါလၢတဂီၤညါ ကဖုစနီၣ်ထီၣ်ဝဲ, ဒီးကွၢ်ဖှိၣ်လိာ်သးလၢတၢ်ဆါတပတီၢ်ဃီ ဒ်သိးဒီးပကန့ၢ်မၤလိစ့ၢ်ကီးနကလုၢ်ကထါ ဒီးဆၢမုၢ်ဆ့ၣ်ထီၣ်ပတြၢၤနၤဒီးဘါထုကဖၣ်ဒီးနၤ. ပာ်စီဆှံယွၤတဂီၤညါ မ်ကစၢ်နကဟဲလီၤလၢပဆိပကျါဒီး ဆိၣ်ဂ့ၤပှၤ ဆၢမုၢ်ဆါဆ့က့ယွၤကၠိကမီၤကလူလီၤဂာ်လီၤ လၢတဂီၤညါ ဒ်သိးပကမၤန့ၢ်ဘၣ်စ့ၢ်ကီးတၢ်ဆိၣ်ဂ့ၤ အဒိၣ်အါလၢခီဖျိ ပာ်စီဆှံယွၤန့ၣ်အိၣ်ဒီးမၤစၢၤပှၤလၢတဂီၤညါ. ဒီးဝဲကိးဒံးအါဂၤတဂီၤညါလၢကဖုစနီၣ်ထီၣ်ဝဲ မၤတကဲတကီဘၣ် ကလီၤဘှံးလီၤတီၤတနီၤ အိၣ်လၢတၢ်ဘၣ်မူဘၣ်ဘါ အိၣ်လၢတၢ်ကီတၢ်ခဲအလီၢ်ပှၤ ကစၢ်တဂီၤညါ ကစၢ်နကဟဲလီၤကွၢ်ထွဲစ့ၢ်ကီးဒီးဝဲစ့ၢ်တဖၣ် အတၢ်အိၣ်မူအခံကိးဂၤဒဲး ဒီးကစၢ်နကဟဲလီၤဒီးပှၤက့ၤတိစၢၤမၤစၢၤဒီးပှၤဆိၣ်ဂ့ၤဘၣ်တက့ၢ်. ပစံးဘျုးကနၤတၢ်ခဲလၢာ်ခဲဆ့လၢပာ်လီၤတၢ်ဆၢကတီၢ်လၢနစုပူၤ အိၣ်ဒီးပှၤလၢတဂီၤညါ ပဃ့နၤခီဖျိကစၢ်ယ့ၣ်ၡူးခရံာ်မံၤ ပာ်စီဆှံယွၤလၢမူခိၣ်ဧၢ, အၤမ့ၣ်. ကလၢဂ့ၤ, ကစၢ်ယွၤဘျုးဖှိၣ်တဘၣ်ဒီး မ့ၢ်တၢ်ဆိၣ်ဂ့ၤအဒိၣ်အါလၢ မၤန့ၢ်ဘၣ်တဂီၤညါ လၢယွၤအဘျုးအဖှိၣ်ဒိၣ်အဃိန့ၣ်လီၤ. တဂီၤညါပသးခုသိၣ်လိမူဘၣ် ဒီပုၢ်ဝဲၢ်ကိးဂၤဒဲး ယွၤခ့ယွၤပှၤ ယွၤဖိယွၤလံၤ လၢမၤန့ၢ်စ့ၢ်ကီးတၢ်ဆၢကတီၢ်ဂ့ၤတဂီၤညါ မ်ယွၤဆိၣ်ဂ့ၤပှၤ ဒိၣ်ဒိၣ်အါတဂီၤညါန့ၣ်လီၤ. တဂီၤညါပကစးဝံၤတၢ်တက့ၢ် တစးဝံၤနီၣ်ဂံၢ်လၢ 51 နီၤ, 51 န့ၣ် တဲဂ့ၤယွၤတၢ်ဆိၣ်ဂ့ၤ ဖဲစးစမူလၢပီစံးစူၤလုၢ်ဘၢနၤ စးဟးဂီၤ ဆိကမိၣ်တၢ်ခဲလၢာ်လီၤမၢ် တမံၤဘၣ်တမံၤဂ့ၤ ယွၤတၢ်ဆိၣ်ဂ့ၤဘၣ်နၤ, ယွၤတၢ်မၤ နကထံၣ်ဒီးကမၢကမၣ် ဂ့ၤတၢ်ဆိၣ်ဂ့ၤ ဘၣ်တမံၤဘၣ်တမံၤ ဂ့ၤတၢ်ဆိၣ်ဂ့ၤ, ယွၤတၢ်မၤနကထံၣ် ဂ့ၤတၢ်ဆိၣ်ဂ့ၤတမံၤဘၣ်တမံၤ, ယွၤမၤတၢ်အါမးလၢနဂီၢ်နကထံၣ်. 51 နပကစးဝံၤစ့ၢ်ကီးနီၤ. ဖဲစးသမူလၢပီစံးစူၤလုၢ်ဘၢနၤ, စးဟးဂီၤဆိကမိၣ်တၢ်ခဲလၢာ်လီၤမၢ်, တမံၤဘၣ်တမံၤဂ့ၤတၢ်ဆိၣ်ဂ့ၤဘၣ်နၤ, ယွၤတၢ်မၤနကထံၣ်ဒီးကမၢကမၣ် ဂ့ၤတၢ်ဆိၣ်ဂ့ၤတမံၤဘၣ်တမံၤ, ဂ့ၤတၢ်ဆိၣ်ဂ့ၤတၢ်မၤနကထံၣ်, ဂ့ၤတၢ်ဆိၣ်ဂ့ၤ တမံၤဘၣ်တမံၤ, ယွၤမၤတၢ်အါမးလၢနဂီၢ်နကထံၣ် လီၤဘှံးလၢတၢ် ဘါယွၤတၢ်မ့ၢ်ကဂၤ, ဒုးစံးယၤနဘါကယိာ်ကကဲဆိဧါ, တမံၤဘၣ်တမံၤဂ့ၤတၢ်ဆိၣ်ဂ့ၤဘၣ်နၤ, နကသးမ့ၢ်မုာ်န့ၣ်ဟဲဘၣ်နၤတဖၣ် မ့ၢ်တၢ်ဆိၣ်ဂ့ၤတနံၤဘၣ်တနံၤ, မ့ၢ်တၢ်ဆိၣ်ဂ့ၤအတၢ်မၤနထံ, မ့ၢ်တၢ်ဆိၣ်ဂ့ၤ တမံၤဘၣ်တမံၤ, ယွၤမတၤအမၤလၢနဂီၢ်နတထံၣ် လၢတၢ်သးမ့ၢ်မုာ်မုာ်အဂ့ၤလၢဂၤစၢၤ, သးဟးဂီၤတဂ့ၤအိၣ်ဒၣ်လၢယွၤတၢ်ပၢ, မ့ၢ်တၢ်ဆိၣ်ဂ့ၤဘၣ်နၤလၢကတမၤစၢၤ, ဒီးမၤမုာ်နသးတုၤလၢနကျဲကတၢၢ် မ့ၢ်တၢ်ဆိၣ်ဂ့ၤတနံၤဘၣ်တမံၤ, မ့ၢ်တၢ်ဆိၣ်ဂ့ၤတၢ်မၤနကထံၣ်, မ့ၢ်တၢ်ဆိၣ်ဂ့ၤ တမံၤဘၣ်တမံၤ, ယွၤမတၤအမၤလၢနဂီၢ်နတထံၣ်. တၢ်စံးဘျုးတဘၣ်နီၤ, ကိးဖဲလဲၣ်တဘျီလဲၣ်န့ၣ် ဘၣ်တၢ်ဂံၢ်တၢ်ဘါလၢတၢ်စံးဘျုးနီၤ. တဂီၤညါပအိးထီၣ်ကစၢ်ကလုၢ်ကထါ ဒ်ကၠီဆံးလၢလံာ်ယဲၢ်မိၤၡ့, ယဲၢ်မိၤၡ့ 28, ယဲၢ်မိၤၡ့ အဆၢဒိၣ် 28, ပကဖးဖဲ အဆၢဖိ 2 အဆၢဖိ 2 နီၤ တဲဒၣ်, ဒီးနမ့ၢ်ဒိကနၣ်ယွၤနကစၢ်အကလုၢ်ကထါဒီး, ကယဲၢ်တၢ်ဆိၣ်ဂ့ၤအံၤန့ၣ် ကဘၣ်နၤဒီးကချုးန့ၢ်နၤလီၤ. ကယဲၢ်တၢ်ဆိၣ်ဂ့ၤ အံၤ ကဘၣ်နၤဒီးကချုးန့ၢ်နၤလီၤ. အၤမ့ၣ်. พระวจนะคำของพระเจ้านะครับ ที่เราจะศึกษาร่วมกันนะครับ ในเช้าวันนี้ ปรากฏในพระธรรมเฉลยธรรมบัญญัติบทที่ 28 นะครับ ข้อที่ 2 ข้อเดียวนะครับ พรทั้งหมดจะมาถึงท่าน และดำรงอยู่กับท่าน หากท่านเชื่อฟังองค์พระผู้เป็นเจ้าของท่าน အၤမ့ၣ်. တဂီၤညါပကမၤလိစ့ၢ်ကီးကစၢ်ကလုၢ်ကထါတဂီၤညါန့ၣ် တၢ်ဆိၣ်ဂ့ၤခဲလၢာ် ကဟဲတုၤနၤ ဒီးကအိၣ်ဒီးနၤလီၤ. တၢ်ဆိၣ်ဂ့ၤခဲလၢာ်ကဟဲတုၤနၤ ဒီးကအိၣ်ဒီးနၤလီၤ. พระพรทั้งหมดจะมาถึงท่านและดำรงอยู่กับท่าน အၤမ့ၣ်. တဂီၤညါအံၤ ပသ့ၣ်ညါလံ ကစၢ်ကလုၢ်ကထါတတီၤအံၤန့ၣ် ပနၢ်ဟူထီဘိ ပှၤတဲလၢဂ့ၤဆူၣ်ဒိၣ်မး, တမ့ၢ်မ့ၢ် နတဲဖဲလဲၣ်တဘျီလၢ နန့ၢ်ဘၣ်တၢ်ဂံၢ်တၢ်ဘါလီၤ. အဃိန့ၣ် ပှၤအံၣ်စရ့လးဖိအိၣ်ဒံးလၢပှၤမုၢ်ကနၢၤအဆၢကတီၢ်, တချုးလၢအက့ၤလီၤဆူ ကီၢ်ကနၤဧၣ်ဒံးဘၣ်, အံၤန့ၣ်မ့ၢ်စီၤမိၤၡ့ မၤလိာ်အခဲအံၤဒီးခဲလီၤ တဲဒၣ် တၢ်ဒိကတၢၢ်န့ၣ် နလဲၤနက့ၤဖဲလဲၣ်တီလဲၣ်ဒီး နတဘၣ်စးဖံးနီၣ်ကစၢ်ယွၤဘၣ်. နလဲၤနက့ၤဖဲလဲၣ်တီလဲၣ်န့ၣ် နတဘၣ်လဲၤထီဒါကစၢ်ယွၤတဂ့ၤ, ဘူၣ်ထီၣ်ဘါထီၣ်ယွၤ မၤယွၤတၢ်, ဒီးနဘၣ်အိၣ်မူထွဲဒီးကနၣ်ယွၤတၢ်စိတၢ်ကမီၤ, ယွၤကဆိၣ်ဂ့ၤနၤမူနီၢ်, ဒီးကယဲၢ်တၢ်ဆိၣ်ဂ့ၤန့ၣ် ကချုးနၤကိးမံၤဖး, ကယဲၢ်တၢ်ဆိၣ်ဂ့ၤန့ၣ် နကဘၣ်ကိးမံၤဖး, အန့ၣ်မ့ၢ်ဝဲဒၣ် ကစၢ်ယွၤတၢ်အၢၣ်လီၤတၢ်ဒီးပှၤအံၣ်စရ့လးဖိ အန့ၣ်အဃိန့ၣ်တဂီၤညါအံၤ မ့ၢ်စ့ၢ်ကီး တၢ်ဆၢကတီၢ်လၢ ပှၤဒီးနၤစ့ၢ်တဖၣ်အဂီၢ်, ခဲအံၤန့ၣ် ပအိၣ်တၢ်ဆၢကတီၢ်လၢ กำลังเปลี่ยนฤดูกาลใหม่ အကဲတၢ်ဆၢကတီၢ်လၢ တၢ်ဆၢကတီၢ် အခ့အခါဘၣ်လၢ ပှၤကိးလၢအမုၢ်လၢ်ဘၣ် လၢတၢ်ဖံးတၢ်မၤ လၢနီၢ်ခိနီၢ်ခီမ့ၢ်ဂ့ၤ လၢတၢ်ဖံးတၢ်မၤမ့ၢ်ဂ့ၤ, ခဲအံၤန့ၣ် ပှၤလၢအကဲ ข้าราชการครู စ့ၢ်တဖၣ်န့ၣ် အဝဲဒၣ်ကစးထီၣ်တၢ်မၤ လၢကဘၣ်ဆိၣ်လိတၢ်, ပှၤကၠိဖိကဘၣ်လဲၤမၤလိတၢ်, တလါညါန့ၣ် ကဲလၢကၠိအိးထီၣ်က့ၤ, ဒီးကၠိအိးထီၣ်တမ့ၢ်လၢတခါလီၢ်လီၢ်အခါညါ ต้องเริ่มใหม่ ကဘၣ် အနံၣ်လၢအါထီၣ်ဒီး ป.1 ကအိၣ် ป.2 ป.4 ကအိၣ် ป.5 ม.1 ကအိၣ် ม.2 အံၤန့ၣ် ခဲလၢာ်ခဲဆ့န့ၣ် ကဘၣ်ဂုၤထီၣ်ပတီၢ်နီၤ ขยับขึ้นมา ကဘၣ်ဂုၤထီၣ်ပတီၢ်, မ့ၢ်ပှၤကညီလၢ ปีที่แล้ว ป.1 တနံၤညါမ့ၢ်ဒ် ป.1 ပကိးလၢ สามชั้น တထီလီၤဘၣ်. ဒီးလၢနီၢ်ခိနီၢ်ခီကဲတနံၤအံၤနီၤ ကဲဒၣ်ဆၢကတီၢ်လၢ မ့ၢ်တုၤလၢ พฤษภา ပူၤန့ၣ် ပှၤကိး ฤดูกาลใหม่ ဟဲထီၣ်လံ. ခီညါတၢ်မၤဆၢကဲအလီၢ်လၢကဘၣ်ဖှံလီၤစူၤလီၤဖျါလီၤတၢ် အဃိန့ၣ် ဃုတၢ်ချံတၢ်ဆးစူၤလီၤဖျါလီၤန့ၣ် ပှၤကိးလၢ ฤดูกาลใหม่ အဃိန့ၣ် ကစၢ်ယွၤတဲဒၣ်ဒီးပှၤအံၣ်စရ့လးဖိက့ၤ, တုၤမ့ၢ်နမ့ၢ်ခးထီၣ်ဒီးလၢပှၢ်မုၢ်ကနၢၤပူၤ နကခးဒီးနခီၣ်က့ၤလၢဆူခီၣ်ကနၤဟါန့ၣ် မ့ၢ်ဖဲ ฤดูกาลใหม่ စရၣ်ပှၤအံၣ်စရ့လးဖိအဂီၢ် လၢကစးထီၣ်ဒီးတၢ်အိၣ်မူတပတီၢ်ဒီးလၢကဆီတလဲလၢအအိၣ်လီၤဆိ, အိၣ်လၢပှၢ်မုၢ် 40 န့ၣ် အါကဆီလံ, ဘၣ်ဆၣ်ဒီးကဘၣ်စးထီၣ်ခးထီၣ်ခီၣ်နဘၣ်က့ၤလီၤ. ဖဲနခးနခီၣ်ခါန့ၣ် တၢ်လၢအလိၣ်ဒိၣ်ကတၢၢ်န့ၣ်မ့ၢ်ဝဲဒၣ် တၢ်ဆိၣ်ဂ့ၤကဖီထီၣ်နခံစ့, ဒီးတၢ်ဆိၣ်ဂ့ၤကအိၣ်ဒီးနၤထီဘိန့ၣ် ခီဖျိလၢနကဘၣ်အိၣ်မူဒီး ဖးဒိၣ်ယွၤ ဒီးကနၣ်ယွၤအကလုၢ်ကထါန့ၣ်လီၤ. အန့ၣ်မ့ၢ်တၢ်လၢကစၢ်ယွၤမၤလိာ်ပှၤအံၣ်စရ့လးဖိ, တဂီၤညါပှၤဒီးနၤတဖၣ်စ့ၢ်ကီးလီၤ. ပမ့ၢ်အိၣ်မူအီၤ ဒ်ကစၢ်ယွၤတၢ်အၢၣ်လီၤအသိးန့ၣ် ပကမၤန့ၢ်ဘၣ်တၢ်ဆိၣ်ဂ့ၤလီၤ. တဂီၤညါယွၤအၢၣ်လီၤတၢ်ဆိၣ်ဂ့ၤဒီးပှၤအံၣ်စရ့လးဖိ ဒီးယွၤပှၤဂီၢ်မုၢ်ပှၤဒီးနၤတဂီၤညါလၢယွၤကဆိၣ်ဂ့ၤမတၤလဲၣ်နီၤ. ဖဲန့ၣ် အိၣ်အါထံးပီလီၤ. ဘၣ်ဆၣ်ဒီးတဂီၤညါ ယကတဲဃုထံၣ်နီၤ လၢပကဲထီၣ်တၢ်မၤလိလၢပဂီၢ် လၢကကဲတၢ်ဆိၣ်ဂ့ၤနီၤ. တၢ်တထံၣ်န့ၣ်န့ၣ် တဲဒၣ်ကစၢ်ယွၤအတၢ်ဆိၣ်ဂ့ၤလၢကလီၤဘၣ် ပှၤအံၣ်စရ့လးဖိအဖိမုၣ်ဖိခွါန့ၣ် တၢ်တခါတဲဒၣ် ယွၤကဆိၣ်ဂ့ၤနချံနစး ဒီးနဖိမုၣ်ဖိခွါနီၤ. အဃိန့ၣ်မ့ၢ်တုၤတၢ်တလါညါတၢ်န့ၣ် ပနီၣ်ဘၣ်လၢပဖိမုၣ်ဖိခွါဖိလံၤတခီလီၤ. ပဖိမုၣ်ဖိခွါဖိလံၤ ကလီက့ၤလၢကၠိနီၤ ဘၣ်ပှ့ၤအဆူၣ် ဘၣ်ပှ့ၤ ဘၣ်ဃုအလီၢ်ကျဲနီၤ. တဘျုးဂၤညါ โทรศัพท์ ညါစရၣ် ဘီဒၢးအိၣ်ကၢ် ဘၣ်ဃး โทรศัพท์ ကၢ်ဝဲတၢ်လီၢ်တၢ်ကျဲလၢ ပှၤဖိသၣ်မၤလိတၢ်လီၢ်အိၣ်ကၢ်နီၤ. အဃိန့ၣ်ခဲအံၤဘျီန့ၣ် ယတပီၣ်စညါဘီဒၢးက့ၤ တမ့ၢ်တလးက့န့ၣ် မိၢ်ပၢ်န့ၣ်ဘၣ်ဃုကျဲဃုပူၤလီၤ. ဒ်သိးဒီးဖိလံၤသ့ၣ်တဖၣ်န့ၣ် ကကဒိၣ်ထီၣ်အါထီၣ်အဂီၢ် လၢတၢ်သ့ၣ်ညါနၢ်ပၢၢ်လၢတၢ်ကူၣ်ဘၣ်ကူၣ်သ့. အဃိန့ၣ် တလါကဒိၣ်ကတၢၢ်လၢတဂီၤညါန့ၣ် ကစၢ်ယွၤမၤလိာ်ပှၤအံၣ်စရ့လးဖိလၢနကဘၣ်ကနၣ်ကစၢ်ယွၤ ဒ်သိးဒီးနဖိမုၣ်ဖိခွါကဘၣ်ဆိၣ်ဂ့ၤ. ယွၤကဆိၣ်ဂ့ၤနချံနစး ဒီးနဖိမုၣ်ဖိခွါ ဒီးကအါထီၣ် ကအါထီၣ်. အဃိန့ၣ်တနံၤအံၤန့ၣ် ကစၢ်ယွၤအတၢ်ဆိၣ်ဂ့ၤန့ၣ် တပှဲၤလီၤလီၤ, မ့ၢ်ပှဲၤလီၤလီၤ ပှၤတကိးလၢတၢ်ဆိၣ်ဂ့ၤဘၣ်. အဃိန့ၣ်တၢ်ဆိၣ်ဂ့ၤ ကဆိၣ်ဂ့ၤနဖိန့ၣ်ဒ်အါထီၣ်, တၢ်တခါန့ၣ်ကအါထီၣ်လၢ ပကိးလၢ จำนวน ဖိလံၤကအါထီၣ် ထဲန့ၣ်ထံလီၢ်ကီၢ်ပူၤအါဘ့ၣ်လၢအ ประชากร တအါထီၣ်ဘၣ်. ဘၣ်ဆၣ်တဂီၤညါန့ၣ် ပစံးဘျုးယွၤဘျုးဖှိၣ်လၢ ပအိၣ်လၢ ဟံၣ်လၢဃီတနံၤပထံၣ်ဒ် ပှၤဒိးတ့ဒိးဖျီစးဒ် မၤဒ်အဖိလံၤဒ် အအံၤန့ၣ် အဘၣ်ယွၤတၢ်ဆိၣ်ဂ့ၤ, ကစၢ်ဆိၣ်ဂ့ၤအီၤလၢ ထံၣ်ဘၣ်အချံစး ထံၣ်ဘၣ်ဒ်ဖိလံၤတဖၣ်. အၤမ့ၣ်. အန့ၣ်မ့ၢ်ယွၤတၢ်ဆိၣ်ဂ့ၤ. ဒီးန့ၣ် အါထီၣ်စ့ၢ်ကီးလၢ အါထီၣ်စ့ၢ်ကီးလၢတၢ်သ့ၣ်ညါနၢ်ပၢၢ်, ဖိမုၣ်ဖိခွါ အကဘၣ်အါထီၣ်လၢတၢ်သ့ၣ်ညါနၢ်ပၢၢ်, အါထီၣ်လၢတၢ်ကူၣ်ဘၣ်ကူၣ်သ့, အါထီၣ်စ့ၢ်ကီးလၢတၢ် ဒိၣ်ထီၣ်လၢတၢ်နီၢ်ခိနီၢ်ခီ ဒီးဒိၣ်လၢသူၣ်လၢသး, အန့ၣ်ပကိးလၢတၢ်အါထီၣ်စ့ၢ်. တမ့ၢ်အိၣ်ထဲ ဖိဒံဖိသၣ်လၢနူက့ၣ်နၤတီၢ်လံမုၢ်လံကျိဘၣ်, ဘၣ်ဆၣ်ဒီးကစၢ်ကဆိၣ်ဂ့ၤနချံနစး ကဒိၣ်ထီၣ်အါထီၣ် ခီဖျိလၢဖိလံၤနူလိနၢ်လိ, ဟါလ့လူယၤ, ကနူတၢ်ကနၣ်တၢ် မၤလိတၢ်မုာ် စးစၢၢ်ဆၢလၢတၢ်ဖံးလိမၤလိ ပကိးလၢတၢ်ဆိၣ်ဂ့ၤဒီး ပှၤလၢကနၣ်ကစၢ်ယွၤသ့ၣ်တဖၣ် ယွၤကဆိၣ်ဂ့ၤအဖိလံၤန့ၣ် တဘၣ်ပိာ်ဘၣ်တဲရၣ်ဘၣ် ဖိလံၤန့ၣ်နၢ်လိ, ဖိလံၤတဘၣ်တဲရၣ်ဘၣ် ကအိၣ်လၢတၢ်ကူၣ်ဘၣ်ကူၣ်သ့, တဘၣ်ဂဲၤထၢၣ်တဲလၢနဘၣ်မၤတၢ်ခါန့ၣ် မၤတၢ်ခါန့ၣ်ဘၣ်အဃိန့ၣ် အဝဲဒၣ်ကဟဲထီၣ်လၢတၢ်နူလိနၢ်လိ. ကစၢ်ယွၤအတၢ်ဆိၣ်ဂ့ၤကလီၤဘၣ်ဖိလံၤတဖၣ် လံာ်စီဆှံအါတီၢ်လၢ ကစၢ်ယွၤကတိၤတၢ်ဒီးဖိမုၣ်ဖိခွါတဖၣ်, ထါစံးထီၣ်ပတြၢၤ 112, ထါစံးထီၣ်ပတြၢၤ 128, 127, အန့ၣ်မ့ၢ်ဒၣ်ဘၣ်ဃးဒီးဒူၣ်ဖိထၢဖိအတၢ်အိၣ်မူ, အဃိန့ၣ် ကစၢ်ယွၤကဆိၣ်ဂ့ၤနဒူၣ်ဖိထၢဖိဒီး နချံနစးနဖိဒံသ့ၣ်တဖၣ်န့ၣ် ကဆူၣ်ထီၣ်ဒီးအါထီၣ်န့ၣ်လီၤ. အၤမ့ၣ်. တဂီၤညါဒီပုၢ်ဝဲၢ် နမ့ၢ်စးလီၤလၢ နဒူၣ်ဖိထၢဖိ နချံနစး ဒိၣ်ထီၣ်အါထီၣ်တနံၤညါန့ၣ် ကနၣ်ကစၢ်ယွၤ, အၤမ့ၣ်, နကန့ၢ်ဘၣ်တၢ်ဆိၣ်ဂ့ၤလီၤ. တၢ်ဆိၣ်ဂ့ၤန့ၣ်ကချုးန့ၢ်နၤ ဒီးကဟဲတုၤတိၢ်နီၣ်လီၤ. အန့ၣ်တၢ်တမံၤ ဒီးတၢ်ခံမံၤတမံၤန့ၣ်န့ၣ် အဆၢဖိ 8 တဲဒၣ် ယွၤကဆိၣ်ဂ့ၤနဖီပူၤ ကပှဲၤဒီးဘုၣ်ဒီးဟုၣ်, တၢ်လၢဖီပူၤလီၤန့ၣ် ခီညီ လၢခိၣ်လီၢ်ပူၤန့ၣ် ပှဲၤဒီးတၢ်အီၣ်တၢ်အီ, ခီညီကစၢ်ကဆိၣ်ဂ့ၤ နတၢ်အီၣ်တၢ်အီ, နကဆိၣ်ဂ့ၤ နဖီခိၣ်ဖီပူၤန့ၣ် ပှၤလၢဝ့ၢ်ပူၤန့ၣ်ဖီတအိၣ်ဒီး ဘၣ်ဆၣ်ဒီးကယွၤကဆိၣ်ဂ့ၤနတူၢ်ယ့ၣ်ပူၤ, ယွၤကဆိၣ်ဂ့ၤနစပၢၤပူၤန့ၣ် တၢ်အီၣ်အိၣ်ထီဘိ, အၤမ့ၣ်. အဃိန့ၣ် တၢ်ဆိၣ်ဂ့ၤလၢယွၤကဟ့ၣ်လီၤနၤ လၢနဆိကမိၣ်တတုၤဘၣ်ဆၣ်ဒီး ကစၢ်ယွၤကဆိၣ်ဂ့ၤနၤ မ့ၢ်ပှၤကညီလၢမၤတၢ်လၢနီၢ်ခိနီၢ်ခီသ့ၣ်တဖၣ် ကထံၣ်ဘၣ်တၢ်ဆိၣ်ဂ့ၤ ခီဖျိလၢအမၤဝဲ, မၤဝဲလၢ တၢ်ကန့ၢ်ဖးဖှိၣ်က့ၤ တၢ်ဘျုးတၢ်ဖှိၣ်, ကန့ၢ်က့ၤတၢ်ဆိၣ်ဂ့ၤ ဒ်သိးပစံးဘျုးဒီးမုၢ်ခီန့ၣ် ဂ့ၤတၢ်ဆိၣ်ဂ့ၤတနံၤဘၣ်တနံၤ, အဃိန့ၣ် နကန့ၢ်က့ၤဘၣ်တၢ်ဆိၣ်ဂ့ၤလၢ နဆွံလီၤက့ၤနတၢ်အိၣ်မူ နတၢ်ဖံးတၢ်မၤသ့ၣ်တဖၣ်လၢဖီပူၤ, ဖီစံးတၢ်န့ၣ် ခီပညီ တၢ်ဖးဖှိၣ်လီၤ. နကထံၣ်ဘၣ်က့ၤ နတၢ်ဆိၣ်ဂ့ၤအတၢ်ဖးဖှိၣ်လၢ နတၢ်အိၣ်မူပူၤ အဃိန့ၣ် ပှၤအံၣ်စရ့လးဖိ နဆိကမိၣ်ဧါ, အနၢ်ပၢၢ်ဝဲစ့ယၤ လၢကစၢ်ယွၤတဲနကအိၣ်ဒီးနဖီ, ဆၢဖိ 8 န့ၣ်, ဆၢဖိ 8 တဲလီၤ พระเจ้าจะอวยพร จะทรงอวยพรยุช้างของท่าน နဖီ ကယွၤကဆိၣ်ဂ့ၤ နဖီပူၤ လၢတၢ်ကိးကီမံၤ, အန့ၣ် ဒ်သိးဒီးတနံၤ ဝဲဒၣ်န့ၣ် တနီၤနီၤ ဒ်သိးတဲခီန့ၣ် ခီပညီ ဖီတအိၣ်ဘၣ်, ပှၤလၢကစၢၢ်ခိၣ်န့ၣ် ဖီအိၣ်ပနၢ်ပၢၢ်စ့, ဘၣ်ဆၣ်ဒီး ဖိလၢကိးခိၣ်ဝ့ၢ်ပူၤန့ၣ် ယွၤကဆိၣ်ဂ့ၤ ပတၢ်ဖးဖှိၣ်လီၤ, တၢ်ဖးဖှိၣ်လီၤ တၢ်အီၣ်တၢ်ဖးဖှိၣ်လၢတူၢ်ယ့ၤပူၤ တူၢ်အဟၣ်ပူၤ ကအိၣ်ထီဘိ, ဒီးတၢ်ဖးဖှိၣ်လီၤလၢ ဒၢခိၣ်လီၢ်ပူၤလၢအမ့ၢ်တၢ်အါမံၤတဖၣ်လၢပဖးဖှိၣ်သ့ၣ်တဖၣ်န့ၣ် ကစၢ်ယွၤတဟ့ၣ်လၢနတၢ်လီၤဟိၣ်လီၤပျီဘၣ်, ယွၤကဆိၣ်ဂ့ၤနၤ ဒ်သိးဒီး နတၢ်ကလၢကပှဲၤလၢနဖီပူၤ, ကပှဲၤဒီးဘုၣ်ဧိၤဟုၣ်ဧိၤ ကပှဲၤဒီးတၢ်အီၣ်တၢ်အီန့ၣ်လီၤ. အၤမ့ၣ်. အန့ၣ်မ့ၢ်ဒၣ်ကစၢ်ယွၤတၢ်ဆိၣ်ဂ့ၤလၢကဘၣ်နၤ ဒီးတၢ်ဆၢမံၤတမံၤန့ၣ် ဆၢဖိ 8 မဲာ်ညါစံးကဲဒီးတဲဒၣ် ကစၢ်ယွၤကဆိၣ်ဂ့ၤတၢ်လၢနမၤခဲလၢာ်လီၤ, တၢ်လၢနမၤ. အဃိတနံၤအံၤ ပမၤတၢ်အါဂၤမံၤ, ဘၣ်ဆၣ်ဒီး အမ့ၢ်ဟဲလၢယွၤတၢ်ဆိၣ်ဂ့ၤန့ၣ် မၤဘၣ်ခီဘၣ်ဒါလီၤ, ဘၣ်ဆၣ်တၢ်ဆိၣ်ဂ့ၤအိၣ်, ဘၣ်ဆၣ်မ့ၢ်တဟဲလၢယွၤတၢ်ဆိၣ်ဂ့ၤန့ၣ် မၤနာ်က့ၤတမီလဲၣ် လၢဂံၢ်လၢဘါလၢဆၢလၢကတီၢ် လိၤထူနာ်က့ၤ လၢနာ်က့ၤ တဘျုးကကွဲၢ်တဘျုးကလီၢ်နာ်က့ၤန့ၣ် တဘျီဘျီနတထံၣ်ဘၣ်သူၣ်စၢ်ဘၣ်. ဘၣ်တဂၤဂၤမၤတၢ်အါဒိၣ်မး လၢခံကတၢၢ်တဲအီၤဘၣ်စ့ဘၣ်. နံၤညါခးထူလၢဖးဒီး ဒီးဝဲတနံၤညါအံၤ ဘၣ်က့ၤကဒါက့ၤဆူတၢ်ခီၣ်ထံး မ့ၢ်လၢဘၣ်မတၤလၢပမၤတၢ်တီဘၣ်ဘၣ်လဲၣ်, မ့ၢ်လၢပမၤတၢ်လၢ ခးထူတၢ်လဲၣ်, မ့ၢ်လၢ ပတန့ၢ်ကနၣ်ကစၢ်ယွၤ ဘၣ်ဘျီလၢ ဘၣ်တဘၣ်လၢပတၢ်မၤအပူၤန့ၣ် ပတကနၣ်ယွၤကလုၢ်ကထါဘၣ်. ပမၤလၢပကစၢ်တၢ်ဆိကမိၣ်ဒၣ်ဝဲ, ပမၤလၢပတၢ်ထံၣ်ဒၣ်ဝဲအဃိ အါဘျီကဲထီၣ်က့ၤပတၢ်ဂံၢ်စၢ်ဘါစၢ်လၢပတၢ်အိၣ်မူပူၤ, ဒီးဝဲတဂီၤညါအံၤ ฤดูกาลใหม่ ခဲခါလါစီ မ်ပကဲထီၣ်ပှၤလၢအဒိကနၣ်ကစၢ်ယွၤ, ဒီးယွၤကဆိၣ်ဂ့ၤတၢ်မၤလၢနမၤသ့ၣ်တဖၣ်, အၤမ့ၣ်. အံၤနကစူၢ်လီၤဖျါလီၤတၢ် ပှ့ၤအပှ့ၤထီၣ်, စိအပှ့ၤထီၣ်, တၢ်အါမံၤပှ့ၤထီၣ်, ဘၣ်ဆၣ်ဒီး ကစၢ်ယွၤမ့ၢ်မၤဃုာ်တၢ်ဒီးပှၤ, ကစၢ်ယွၤမ့ၢ်လူလီၤတၢ်ဆိၣ်ဂ့ၤဆိၣ်ဝါလၢပဂီၢ်, အီၣ်ဘၣ်, အၤမ့ၣ်, အီၣ်ဘၣ်, အဂ့ၢ်လဲၣ် ယွၤအုၣ်ဒီးပှၤဝံၤလံ. အါဘျီပတၢ်အိၣ်မူပူၤ คิดเองทำเอง အဃိန့ၣ်တနံၤအံၤ กลเอง ဒီး အဃိန့ၣ်တနံၤအံၤ ကဲတၢ်တခါလၢ ပကဘၣ်ဖးလုၢ်ဖးပှ့ၤကစၢ်ယွၤ လၢပတၢ်အိၣ်မူပူၤလၢတၢ်မၤ ကိးမံၤဒဲးလီၤ. ဒီပုၢ်ဝဲၢ် ต้นทุนทั้งหมด အိၣ်လၢကစၢ်ယွၤအိၣ် ต้นทุน န့ၣ် ခဲလၢာ်န့ၣ်အိၣ်လၢယွၤလီၤ. တမ့ၢ်ကအါဘျီန့ၣ် ပတဆိကမိၣ်လၢ ต้นทุน ကဲကစၢ်ယွၤတၢ်ပဆိလၢပတၢ်ခဲလၢာ် အါဘျီန့ၣ် ပဂံၢ်ပဘါလၢတန့ၢ်ဘၣ်. အဃိန့ၣ် တၢ်မၤလၢနမၤသ့ၣ်တဖၣ်န့ၣ် အတဘၣ်ဘျုးဘၣ်ဖှိၣ်ဘၣ် လၢနမၤအဃိန့ၣ် ဒ်သိးတဲမ့ၢ်ခီန့ၣ် အါဘျီန့ၣ် ဘၣ်မတၤလၢဒီပုၢ်ဝဲၢ် မၤတၢ်တီဘၣ်ဘၣ်လဲၣ်, ဘၣ်လၢဒီပုၢ်ဝဲၢ်မၤတၢ်တလဲၤလၢအကျဲအကျိၤလဲၣ် မ့ၢ်လၢနတၢ်အိၣ်မူအါဘျီန့ၣ် က့ၤကဒါက့ၤဆူတၢ်ကၠါထီၣ်ခီၣ်ထံးန့ၣ် မ့ၢ်လၢပကၠါထီၣ်တၢ်ခီၣ်ထံး တဘၣ်လီၢ်ဘၣ်ကျဲအသိးန့ၣ် အဃိန့ၣ်ကဲက့ၤ တၢ်လီၤတိၢ်လီၤဟိးလၢနၤဒီးပှၤသ့ၣ်တဖၣ်အဂီၢ်, နမၤတၢ်တဘျီဘျီ နဘူးတၢ်တချုး နဘါတၢ်တချုး နဒၢသ့ၣ်ညါလၢမိၢ်ဘှ့တၢၢ်မိၢ်ဘှ့နံၤ, နဒၢသ့ၣ်ညါလၢတၢ်ဘူၣ်တၢ်ဘါဆၢကတီၢ်, နဒၢသ့ၣ်ညါလၢ တၢ်လိၣ်ဒိၣ်လၢ ကစၢ်ယွၤအဂီၢ် အန့ၣ်ကဲတၢ်တခါလၢအမၤလီၤဟိနတၢ်ဖံးတၢ်မၤအပူၤ, အဃိန့ၣ် နမၤတၢ်က့ၤ နဘၣ်မၤလၢယွၤအဂီၢ်က့ၤ, အ့န့ၣ်ကထံၣ်ဘၣ်တၢ်ဆိၣ်ဂ့ၤ, အၤမ့ၣ်. အဃိန့ၣ် ယွၤကဆိၣ်ဂ့ၤနတၢ်မၤလၢနမၤလီၤ. ဒ်ဆံ လံာ်ထါစံးထီၣ်ပတြၢၤ 128 ဒီး နကိးတၢ်လၢနမၤလၢနစုဒီး တၢ်ဂ့ၤကဘၣ်နၤလီၤ. အဃိတဂီၤ ယကယွၤဆိၣ်လီၤပှၤ လၢပကကဲထီၣ် ပှၤလၢမၤတၢ်လၢပကစၢ်ဒၣ်ဝဲ ဒီးကန့ၢ်ဘၣ်ဘျုးဖှိၣ် အဃိန့ၣ်ဒီး ယွၤဟးတၢ်ဆိၣ်ဂ့ၤအဃိန့ၣ်လီၤ. အဃိန့ၣ် မ်ဒီပုၢ်ဝဲၢ်တိစူၤဖးစးလၢတဂီၤညါ လၢပတၢ်အိၣ်မူပူၤ ဒီးတၢ်လွံၢ်မံၤတမံၤန့ၣ်န့ၣ် အဆၢဖိ 11 ကစၢ်ကလုၢ်ကထါတဲဒၣ် ကစၢ်ကဆိၣ်ဂ့ၤနၤအါအါဂီၢ်ဂီၢ် ประทานความอุดมสมบูรณ์ အဆၢဖိ 11 န့ၣ် တဲဒၣ်ဒ်လဲၣ်, ဒီးယွၤကမၤအါထီၣ်နၤလၢတၢ်ဂ့ၤ လၢနဒၢးလီၤအစၢ်, ဒီးနဆၣ်ဖိကီၢ်ဖိအတၢ်စၢ်, လၢနဂီၤခိၣ်အတၢ်စၢ်, ထံဧိၤကီၢ်ဧိၤအပူၤလၢယွၤအတၢ်ဆိၣ်တၢ်ဒီးနပၢ်လၢကဟ့ၣ်လီၤနၤလီၤ. ခီညီတၢ်ဆိၣ်ဂ့ၤ အါအါဂီၢ်ဂီၢ်လီၤ. တုၤဒၣ်လဲာ်လၢ နတၢ်စူၢ်တၢ်ဖျး, တုၤလီၤလၢနဆၣ်ဖိကီၢ်ဖိ, တုၤလီၤလၢတၢ်မၤနမၤခဲလၢာ်သ့ၣ်တဖၣ် လၢယွၤကဆိၣ်ဝဲ အါအါဂီၢ်ဂီၢ်. အဃိန့ၣ် တၢ်ခဲလၢာ်ခဲဆ့န့ၣ် ကလၢကပှဲၤလီၤ. มีความอุดมสมบูรณ์ ကလၢဝဲပှဲၤဝဲလၢနတၢ်ဖံးတၢ်မၤပူၤ ယွၤကဆိၣ်ဂ့ၤဝဲ အါအါဂီၢ်ဂီၢ် တလီၤစှၤဘၣ်, အါထီၣ်, အၤမ့ၣ်, အါထီၣ်. စံးဝဲတဲဂၤလၢညါအံၤ တၢ်သိၣ်နီတမံၤဒီး အံၤဘျီ တၢ်အိၣ် ကိးမံၤဖး, အၤမ့ၣ်. ဖါတံၢ်ဂၤလၢညါဒ်ပနါကျါအံၤ, အံၤဘျီလုၢ် ဒၢဒီးဒိးစ့နီၤ, တၢ်အိၣ်ဒီးကိးမံၤက့ၤ လၢညါ ဖိဒိၣ်မုၣ်ဂၤဘၣ် အဖိစၢ်လၢညါ အဆ့ပှၤစီဝဲတဝဲ အံၤဘျီ လုၢ်ပူၤဂ့ၤစီကွၢ်အီၤအံၤန့ၣ် အန့ၣ်ပှၤကိးလၢ တၢ်ဆိၣ်ဂ့ၤအါအါဂီၢ်ဂီၢ် လၢတနံၤ မၤတနံၤ ယထံၣ်လီၤသးဒီးပှၤတဂၤ ကယၤတဲဝဲဒၣ် လၢညါန့ၣ် နၤန့ၣ် နကွၢ်ဘၣ်ပနၢ်ယၤ, နကွၢ်ဘၣ်ကျီၢ်ယၤ, ယတဲ လၢညါန့ၣ် ဖဲလၢယဒိၣ်ထီၣ်အခါန့ၣ် ယကွၢ်ဘၣ်ခဲလၢာ်လီၤ, ယကွၢ်ဘၣ်ပနၢ်, ယလုၢ်ကဆီ, ယလုၢ်ကစ့ၢ်, ယလုၢ်ကျီၢ်, ဒုး တဲဝဲမ့မ့ၢ်တမီန့ၣ် နကဲပှၤတၢ်အိၣ်မး, တဲ တမ့ၢ်အိၣ်က့ၤဘၣ်, ပှၤကညီလၢညါန့ၣ်အိၣ်မး ယတဲပနၢ်န့ၣ် အါတက့ၢ်လၢအအိၣ်က့ၤ, အဃိလၢပမၤထံလၢပနၢ်ဒီး ပနၢ်ဘၣ်အိၣ်, တမ့ၢ်လၢပှၤတၢ်အိၣ်ဘၣ်, နာ်က့န့ၣ် ပနၢ်ဘၣ်အိၣ်, ဘၣ်ဆၣ်ဒီးပှၤတၢ်တအိၣ်ဘၣ်အိၣ်ပနၢ်န့ၣ်, အဃိန့ၣ်တနံၤညါန့ၣ်န့ၣ် လၢညါန့ၣ် တၢ်အိၣ်သးတမံၤ, ဘၣ်ဆၣ်တနံၤညါပကွၢ်က့ၤလၢ ပှၤဒီပုၢ်ဝဲၢ်အကျါ, ပထံၣ်လၢတၢ်ဒိၣ်ထီၣ်ထီၣ် ယဟးကိးဟံၣ်ဒဲးန့ၣ်, အိ ယထံၣ်ဘၣ်ကစၢ်ယွၤဆိၣ်ဂ့ၤ ယွၤပူၤဖိခွါဖိလံၤတဖၣ်န့ၣ် ဒိၣ်ထီၣ်အါထီၣ်တရူးလီၤ. ခီဖျိယွၤတၢ်ဆိၣ်ဂ့ၤအဃိန့ၣ်တနံၤညါန့ၣ်န့ၣ် တၢ်လၢကါဒိၣ်ကတၢၢ်လၢတဂီၤညါန့ၣ် မ့ၢ်ဝဲဒၣ် ပှၤလၢအကနၣ်ကစၢ်ယွၤန့ၣ် ယွၤကဆိၣ်ဂ့ၤအီၤ အါအါဂီၢ်ဂီၢ်လီၤ. ယွၤကဆိၣ်ဂ့ၤအါဂီၢ် ဆၢဖိ 11 လၢ 11 န့ၣ် တဲဝဲဒၣ်ဒ် 11 န့ၣ် โอ้ พระผู้เป็นเจ้าจะประทานความเจริญรุ่งเรืองนะครับ อย่างเหลือล้น จะแต่ แต่ สะใจได้นะ พระเจ้าจะประทานความรุ่งเรือง อย่างเหลือล้น လီၤလၢာ်လီၤပှီၢ် စိၤတလၢစိၤတကၠီလၢၤဘၣ်နီၤ. အၤမ့ၣ်. အန့ၣ်ဝဲဒၣ်တၢ်ဆိၣ်ဂ့ၤ လၢကစၢ်ကဆိၣ်ဂ့ၤပှၤန့ၣ်လီၤ. ဒီးတၢ်ယဲၢ်မံၤတမံၤ ကစၢ်ယွၤအၢၣ်လီၤတၢ်ဒီးပှၤအံၣ်စရ့လးဖိ အၢၣ်လီၤဒီးပှၤဒီးနၤလၢယွၤကဆိၣ်ဂ့ၤန့ၣ် အဆၢဖိ 12 တဲဝဲဒၣ် ယွၤကအိးထီၣ်တၢ်ဆိၣ်ဂ့ၤအကြဲးအဖီလၢနဂီၢ်. ယွၤကအိးထီၣ်တၢ်ဆိၣ်ဂ့ၤအကြဲး အဆၢဖိ 12 တဲဒၣ် โอ้ พระผู้เป็นเจ้าจะเปิดฟ้าสวรรค์ ซึ่งเป็นคลังอุดมสมบูรณ์ของพระองค์ ယွၤကအိးထီၣ်တၢ်ဆိၣ်ဂ့ၤအကြဲး ဟဲလီၤလၢဖီပူၤ. ဟါလ့လူယၤ. ယကနၣ်မုာ်မုာ်အီၤတခါန့ၣ် တၢ်ဆိၣ်ဂ့ၤအကြဲး အဃိန့ၣ် ပှၤလၢ ဖးဒိၣ်ကစၢ်ယွၤ ပှၤလၢကနၣ်ကစၢ်ယွၤန့ၣ် ယွၤကအိးထီၣ်တၢ်ဆိၣ်ဂ့ၤအကြဲး, တမ့ၢ်လၢဂီၤခိၣ် ဂီၤခိၣ်ဒီး လၢမူခိၣ်ဒီး พระเจ้าจะเปิดฟ้าสวรรค์ ကစၢ်ယွၤကအိးထီၣ်မူခိၣ်အကြဲး, ယွၤကအိးထီၣ်အတၢ်ဖးဖှိၣ်ဂ့ၤအလီၢ်, တၢ်ဖးဖှိၣ်ဂ့ၤအလီၢ် ပှၤကညီတဲဒၣ် ကစၢ်ယွၤကအိးထီၣ်တၢ်ဆိၣ်ဂ့ၤဖဲ လံာ်စီဆှံအါထီၣ်လၢ တဲဘၣ်ဃးဒီး ကစၢ်ယွၤကအိးထီၣ်မူခိၣ်တၢ်ဆိၣ်ဂ့ၤအကြဲး, နမ့ၢ်ဖးလံာ်စီဆှံလၢမၤလကံ အဆၢဒိၣ် 3 ဆၢဖိ 8, 9, 10 လဲၤဆူမဲာ်ညါန့ၣ် ကတဲဝဲဒၣ်ဘၣ်ဃးဒီး မၤကွၢ်စၢၤလၢတၢ်ဆံဆဲၣ်ပူတပူတက့ၢ် ဒီးယွၤကအိးထီၣ်မူခိၣ်တၢ်တူၢ်ဖျိ လီၤဘၣ်လၢနတၢ်အိၣ်မူပူၤ တလီၢ်တကြီဘၣ်. အဃိတဂီၤညါန့ၣ် တၢ်ဒိကနၣ်ကစၢ်ယွၤ အကဲတၢ်အိးထီၣ်မူခိၣ်အကြဲး, မူခိၣ်အကြဲးလၢ တၢ်ဆိၣ်ဂ့ၤကလီၤဘၣ် နဖီပူၤ, ယွၤအဖီပူၤ, မၤစၢၤခီန့ၣ် ယတဲဂ့ၤတၢ်အိၣ်ဖှိၣ်ဖိဘျီလံ, ပတၢ်အိၣ်မူပူၤ ပတဲ ယဲတဘျီညါအံၤ ဖးလံာ်စီဆှံတပီမုၢ်လၢၤဘၣ်, ဘါယွၤတပီမုၢ်လၢ်, မၤတၢ်မၤဘူၣ်တမုၢ်လၢ်ဘျီညါ, ဒီပုၢ်ဝဲၢ်, ဖဲလဲၣ်တဘျီလဲၣ်လၢ နဆိကမိၣ်လၢယွၤအဂီၢ်မ့ၢ်တမုၢ်လၢ်ဘျီနီၤ, ခီပညီန့ၣ်နဖီဝဲန့ၣ် နတၢ်ခံဖျိတထုလီၤ. နတၢ်အိၣ်မူန့ၣ် ဒ်ယံာ်ထီၣ်ဒ်နးထီၣ်လီၤမ့ၢ်လၢ တၢ်ဆိၣ်ဂ့ၤ တဟဲလီၤလၢနဖီပူၤလၢၤဘၣ်. နဖီပူၤန့ၣ် တၢ်တအိၣ်လၢၤဘၣ်, တၢ်အီၣ်တၢ်အီ မ့ၢ်ဝဲဒၣ်တၢ်လိၣ်တဖၣ်န့ၣ် တအိၣ်လၢနဖီပူၤ, အဃိန့ၣ် မုၢ်တနံၤလၢနလိၣ်ဘၣ်စိၤတအိၣ်လၢၤဘၣ်. ပှၤကညီလၢအဖီပူၤလၢတၢ်ဆိၣ်ဂ့ၤဝဲန့ၣ် ဒ်ယံာ်ထီၣ်ဒ်မုၢ်ထီၣ် လံာ်စီဆှံတဲဒီး နကကဲထီၣ်ပှၤလၢဘၣ်ဆိၣ်ဂ့ၤဒီးနနံၣ်ထီၣ်လါထီၣ်, တၢ်လၢနံၣ်ထီၣ်လါထီၣ်တမ့ၢ်လၢ ကအုအံၤအံၤဘၣ်နီၤ, နံၣ်ထီၣ်လါထီၣ်ဖဲန့ၣ်မ့ၢ်ဒၣ် နံၣ်ထီၣ်လါထီၣ်လၢဘၣ်ဘျုးဘၣ်ဆိၣ်ဂ့ၤ, ပှၤကညီဘၣ်တဲလၢအဂၤစးဒ်ပှၤတၢ်ဒ်မုၢ်အီၤ, အဂၤန့ၣ်လၢအနံၣ်ဒ်အါတၢ်ဒ်မုၢ်အီၤန့ၣ် ပှၤကိးလၢ ပှၤလၢတၢ်ဆိၣ်ဂ့ၤအဖီ လၢတၢ်မူပူၤ, အဃိန့ၣ်တနံၤအံၤ ဒီပုၢ်ဝဲၢ် ဒ်သိးဒီး နတၢ်အိၣ်မူပူၤ တၢ်ဆိၣ်ဂ့ၤအကြဲးကအိးထီၣ်လၢနဂီၢ်န့ၣ် က့ၤခိၣ်ခံလၢ အိၣ်မူထွဲဒီးဒိကနၣ်ကစၢ်ယွၤ, နကထံၣ်ဘၣ်တၢ်ဆိၣ်ဂ့ၤအကြဲး ဟးထီၣ်လၢနဂီၢ်, အန့ၣ်မ့ၢ်တၢ်လၢအကါဒိၣ်ဒိၣ်မးလၢတဂီၤညါန့ၣ်လီၤ. ဒီးအကတၢၢ်တမံၤန့ၣ်န့ၣ် အဆၢဖိ 13 တဲဒၣ် ကၢတမုၢ်န့ၣ်ကဲတၢ်မဲာ်ဘၣ်, ကဲတၢ်ခိၣ်, တၢ်ခိၣ် လံာ်စီဆှံ အဆၢဖိ 13 တဲဒၣ်, နမ့ၢ်ဒိကနၣ်ယတၢ်မၤလိာ်လၢမုၢ်ဆါတနံၤအံၤ, လၢနကတိၢ်န့ၢ်အီၤဒီး ယကပာ်နၤလၢတၢ်ခိၣ်, ဒီးတမ့ၢ်ဘၣ်တၢ်မဲာ်ဘၣ်, ဒီးနကအိၣ်ဖဲပှၤအဖီခိၣ်, ဒီးနတအိၣ်ဘၣ်လၢပှၤဖီလာ်ဘၣ်. ကစၢ်ယွၤကဆီထီၣ်နတၢ်အိၣ်မူ, နမ့ၢ်ကနၣ်ကစၢ်ယွၤ, နကန့ၢ်ကဲဘၣ်ခိၣ်နၢ်, နကန့ၢ်ကဲဘၣ် စ့ၢ်ခိၣ်ဘၣ်ဘိ, လၢညါယဖါတံၢ်ပိာ်လူပၢ် အိၣ်လၢမဲာ်လီၤထါ သရၣ်ဒိၣ်လွဲဖီပၢ်, ပှၤဆိၣ်ဂ့ၤပှၤဖိပှၤလံၤဂၤန့ၣ် ဆိၣ်ဂ့ၤမူနီၤလီၤ. အံၤတဂီၤညါ အဖိလံၤဟဲလၢဘါယွၤတပှၤက့ၤ, က့ဝံလၢ် က့ဝံလၢ် က့နူၢ်နဘၣ်ဘျီကဲထုးဘါယွၤတပှၤ အဃိန့ၣ် ပစံးဘျုးဘၣ်က့ၤ ပဖုပိာ်လူပၢ်နီၤ, ဖါတံၢ်ပိာ်လူပၢ်န့ၣ် ဆိၣ်ဂ့ၤအဖိလံၤမူနီၤ, ကဲဘၣ်ကျိၣ်ကစၢ် ကဲဘၣ် ကစၢ်အိၣ်ဒီးပျဲၢ် အိၣ်ဒီးဘီၣ် အိၣ်ဒီးကျိၣ် အိၣ်ဒီးစ့ ဆိၣ်ဂ့ၤအဖိလံၤန့ၣ် လုၢ်နကနၣ်ဃီမုၢ်ပူၤမုၢ်ဖဲ, တနံၤအံၤပထံၣ်ဘၣ်လီၤလၢအဖိလံၤ ကဲဘၣ် ပှၤထူးအတီၤဒိၣ်မးစ့ၢ်ကီး, အိၣ်ဒီးအပျဲၢ်အဘီၣ်ပှၤတၢၢ်, အဃိတနံၤအံၤန့ၣ်န့ၣ် ကစၢ်ယွၤဆိၣ်ဂ့ၤပှၤအံၣ်စရ့လးဖိန့ၣ်က့ၤ, ဖိမုၣ်ဖိခွါဧၢ တဲဒၣ် နမ့ၢ်ကနၣ်ယၤန့ၣ် နကဘၣ်ဆိၣ်ဂ့ၤ, နကကဲဘၣ်ခိၣ်ကဲဘၣ်နၢ် နကအိၣ်ဒီးနပျဲၢ်နဘီၣ်, နတကဲပှၤပျဲၢ်ပှၤဘီၣ်ဘၣ် နတဟးမၤလိာ်မၤလဲၤအီၤတၢ်ဘၣ်, ယွၤကဆိၣ်ဂ့ၤနၤ, အအံၤန့ၣ် ယွၤဆိၣ်ဂ့ၤပှၤအံၣ်စရ့လးဖိဒ်န့ၣ်, အဃိညါဒီပုၢ်ဝဲၢ် တၢ်ဆိၣ်ဂ့ၤဝဲန့ၣ် တကၠီစုဒီးနၤနီတဂၤဘၣ်, တၢ်ဆိၣ်ဂ့ၤန့ၣ်ကအိၣ်ဒီးပှၤလီၤ. အဃိန့ၣ် ကစၢ်ယွၤတဲဒၣ် ကစၢ်ယွၤကဖးကဲခိၣ်ကဲနၢ်နၤ, အဃိတနံၤအံၤမ့ၢ်ပှၤတၢၢ် ပထံၣ်ဘၣ် ပလဲၤမၤလၢမဲဟိစီၣ်နီၤ တၢ်တူၢ်လိာ်ကဝီၤကိးမုၢ်ပှၢ်, အဝဲကကလံၤစရၣ်စီရဲၣ်နီၤ အဝဲကွဲထီၣ် နၤယိတဘျုးဂၤညါ ဟဲထီၣ်လၢတၢ်ဖီခိၣ်, ပှၤလၢမၤတၢ်လၢ အပတီတဖၣ်နီၤ ကဲနၤယိနီၤ, အါတက့ၢ်ပှၤလၢမၤဘၣ်တၢ်လၢသူၣ်လၢသး တနီၤဖျိလံာ်စီဆှံကၠိ တနီၤလၢတၢ်အိၣ်ဖှိၣ်သရၣ်ပတီၢ်ဟဲမၤတၢ်လၢ ပတီၢ်စ့ၢ်ကီးလၢ လၢခူလၢဝ့ၢ်လၢထံလၢကီၢ်အဂီၢ်စ့ၢ်ကီး, ကစၢ်ယွၤအဲၣ်ဒိးဆီထီၣ် ယွၤမူပှၤစ့ၢ်တဖၣ်လၢကကဲဘၣ်ခိၣ်ကဲဘၣ်နၢ်, တနီၤကဲ တၢ်လၢဟံၣ်လၢဃီတၢ်အိၣ်အပူၤ, အန့ၣ်ကဲဘၣ်ခိၣ်ဘၣ်နၢ်, ဒီးလၢတၢ်ဖံးတၢ်မၤအပူၤစ့ၢ်ကီး, ခဲအံၤန့ၣ် ပကထံၣ်ဘၣ်လၢပှၤကညီ ကယွၤဆီထီၣ်စ့ၢ်ကီးလၢပှၤပူၤကျါ လၢပှၤခရံာ်ပူၤကျါစ့ၢ်ကီး ကယွၤဆီထီၣ်ဘၣ်ဆၣ်ဒီး အါတက့ၢ်လၢ တဘျီဘျီတၢ်မၤသးလၢတနီၤနီၤန့ၣ် ဖဲတနီၤတမ့ၢ်ခဲလၢာ်မး, တနီၤတမ့ၢ်လၢကစၢ်ယွၤဆီထီၣ်ဝံၤဘျီခံ တပီဖးလုၢ်ဖးပှဲၤအလီၢ်လၤဘၣ်. အဃိန့ၣ် ပှၤအါဂၤမၤတရီတပါ လီၢ်လၤလၢအိၣ်ဒီးစ့ၢ်တဖၣ်ဒီး ဟးဂီၤက့ၤ. အဃိတနံၤအံၤန့ၣ် ဒ်သိးဒီးနတၢ်အိၣ်မူပူၤ ပကဲထီၣ်ပှၤလၢဘၣ်ဆိၣ်ဂ့ၤ ခီဖျိလၢ ကဲထီၣ်တၢ်ခိၣ်တမ့ၢ်တၢ်မဲာ်ဘၣ်န့ၣ် ပဘၣ်က့ၤကဒါက့ၤဆိ ဒ်သိးစံးတဲဝဲတဂီၤညါ နမ့ၢ်ကနၣ် နမ့ၢ်တိၢ်န့ၢ် နမ့ၢ်အိၣ်မူထွဲအီၤ နကကဲထီၣ်ခိၣ် နကဲတၢ်မဲာ်ဘၣ် နကထီထီၣ်တဖုၣ်လီၤဘၣ်, ကထီထီၣ်တဖုၣ်လီၤဘၣ်. အဃိတဂီၤညါဒီပုၢ်ဝဲၢ်ဧၢ, ဒိၣ်ဒိၣ်ဒိၣ်မး ฤดูกาลใหม่ နံၣ် တၢ်ဆၢကတီၢ်လၢအစီၤမူခိၣ်စူၤလီၤလံ. အန့ၣ်ဖဲ ပဘါယွၤအခါန့ၣ် ယကနၣ်လီၤကတၢ်ပျီမူခိၣ်စူၤစဲးဒီးက့ၤန့ၣ် မူခိၣ်စူၤ, အဃိန့ၣ် ฤดูกาลใหม่ နမ့ၢ်စးလီၤလၢနမၤတၢ်အီၣ်ဘၣ်, နမ့ၢ်စးလီၤလၢ ဃုတုၤလီၤခီနဖီပူၤဘူၣ်ပှဲၤထး, ကပာ်ပူၤစ့ပှဲၤထးန့ၣ် က့ၤက့ၤလၢတၢ်ဒိကနၣ်ကစၢ်ယွၤ, မ်နကမၤတၢ်ကိးမုၢ်နံၤဒဲး ခီဖျိလၢတၢ်ဖးဒိၣ်ယွၤ, ကနၣ်ကစၢ်ယွၤ ဟ့ၣ်လၤကပီၤကစၢ်ယွၤလၢနတၢ်အိၣ်မူပူၤ, နကထံၣ်ဘၣ်တၢ်ဆိၣ်ဂ့ၤ တမ့ၢ်မၤထဲနတၢ် စးဖံးနီၣ်ဘါယွၤ, မၤမၤတၢ်တဘှံးစးက့ၤမံၤနီၢ်ဖးနီၣ် မိၢ်စီၣ်မိၢ်စဲဧၢ မၤပ့ၢ်လၢၤဘၣ်. မုၢ်ဘှံးနံၤဧၢ ဂဲၤထုးဘါယွၤတကဲလၢၤဘၣ် ဂၤတဲဝဲဒၣ်မၤတၢ်ဃုနံၤတဘှံးစး, မုၢ်ဘှံးနံၤမံၤစီၤနံၤ, ဒီပုၢ်ဝဲၢ်န့ၣ်န့ၣ် ဘၣ်တဘၣ်လၢနဖီအခံဖျိဘုလၢအီၤ, အဃိတဂီၤညါန့ၣ် ကစၢ်ယွၤမၤလိာ်ပှၤအံၣ်စရ့လးဖိလံ. နမ့ၢ်တကနၣ်ဘၣ်န့ၣ် တတီဘၣ်ဘၣ်. နမ့ၢ်ဖးတၢ်ဆူမဲာ်ညါကတဲဝဲ နမ့ၢ်တကနၣ်ဘၣ်န့ၣ် တီဘၣ်ဘၣ်. တဂီၤညါ တၢ်မ့ၢ်မိၢ်စးလီၤနသးလၢတနံၤညါ နကဲထီၣ်ပှၤလၢမၤတၢ်အီၣ်ဘၣ်အီဘၣ်န့ၣ်နီၣ်, ကနၣ်ကစၢ်ယွၤ အၤမ့ၣ်, နကဘၣ်ဆိၣ်ဂ့ၤလီၤနီၣ်. မ်ယွၤဆိၣ်ဂ့ၤကလုၢ်ကထါ, ဒီးဆိၣ်ဂ့ၤဒီးပှၤသ့ၣ်တဖၣ်ကိးနီၢ်ဂၤဒဲး တနံၤညါအံၤ, ဆိၣ်ဂ့ၤဆိၣ်ဝါဒီးဝဲကိးနီၢ်ဂၤဒဲးနီၣ် လၢတၢ်ဖံးတၢ်မၤလၢနီၢ်ခိနီၢ်ခီမ့ၢ်ဂ့ၤ, လၢဖိမုၣ်ဖိခွါဖံးလိမၤလိတၢ်ဂီၤမ့ၢ်ဂ့ၤ, လၢဒီပုၢ်ဝဲၢ်မၤတၢ်လၢ ကဲခါရၢၡကါမ့ၢ်ဂ့ၤ လၢကနုာ်လီၤက့ၤဆူတၢ်ဖံးတၢ်မၤအပူၤ, ယွၤကဆိၣ်ဂ့ၤနၤကိးနီၢ်ဂၤဒဲး, ယွၤကအိၣ်ဒီးနၤ, ယွၤကလဲၤတၢ်ဒီးနၤ, မုာ်မုာ်ခုၣ်ခုၣ်ကိးဂၤဒဲးလီၤ. အၤမ့ၣ်. မ်ယွၤဆိၣ်ဂ့ၤပှၤတက့ၢ်. อันตรายแท้ တနံၤညါပကကွၢ်ထုကဖၣ်နီၤ แม่ดาเนียน อธิษฐานเผื่อด้วย เป็นลมพี่เดือน เป็นลมพี่เดือน โอเค โรเจอร์มาก วันนี้อธิษฐานเผื่อลูกสาวด้วยครับ ที่จะต้องเจาะเลือดและเอ็กซเรย์ปอด โอเค พ่อนาวีเนาะ พ่อนาวี က့ၤတုၤနီၤ က့ၤက့ၤတုၤနီၤ ပကဘၣ်ထုကဖၣ်တၢ်နီၤ လၢကိးဂၤဒဲးအဂီၢ် ဘၣ်ထုကဖၣ်တၢ်နီၤ အဃိန့ၣ် မ့ၢ်တမံၤမံၤကွဲးလီၤဖဲန့ၣ်နီၤ ပၢ်စီၤပယီၤ တၢ်ဘျုးတၢ်ဖှိၣ်မးတဂီၤညါ စံးဘျုးယွၤအဘျုးအဖှိၣ်လၢပဖုစံနီၣ်ထီၣ် ပမၤလိစ့ၢ်ကီးယွၤနကလုၢ်ကထါလၢတဂီၤညါ ပှၤအံၣ်စရ့လးဖိလၢပှၢ်မုၢ်ကနၢဒံး ကစၢ်ယွၤမၤလိာ်မုၢ်နီၢ်လီၤ. နမ့ၢ်က့ၤလီၤတုၤလၢကီၢ်ကနၤဧၣ်န့ၣ် ဒ်သိးနကဘၣ်ဘျုးဘၣ်ဆိၣ်ဂ့ၤအဂီၢ်န့ၣ် ကနၣ်ကစၢ်ယွၤ, ဖးဒိၣ်ယွၤ, မၤလၤကပီၤကစၢ်ယွၤ ဖဲလဲၣ်တနံၤလဲၣ်လၢနမ့ၢ်ဆိကမိၣ်လၢနဂီၢ်ဒၣ်ဝဲ နမၤဒၣ်ဝဲန့ၣ် နတၢ်မူကလီၤဂာ်စၢ်နဖံးနဖုတၢ်န့ၣ် က့ၤလီၤတုၤကီၢ်ကနၤဧၣ်နီတဘျီလၢၤဘၣ် လၢဆၢလၢကတီၢ်ဒိၣ်မး. အဃိတဂီၤညါအံၤ တၢ်အၢၣ်လီၤအီလီၤ ဒီးတၢ်မၤလိာ်ဝဲန့ၣ် ဘၣ်ထွဲဘၣ်ဃးဒီးပတၢ်အိၣ်မူတုၤမုၢ်ဆါတနံၤညါ ပၢ်ကစၢ်တဂီၤညါအံၤ အကဲတၢ်ဆၢကတီၢ် အခ့အခါဘၣ်ဒီးလံ လၢပကစးထီၣ်က့ၤဒီးတၢ်ဖံးတၢ်မၤ လၢနီၢ်ခိနီၢ်ခီမ့ၢ်ဂ့ၤ လၢဖိလံၤတဖၣ်ကဖံးလိမၤလိတၢ်အဂီၢ်မ့ၢ်ဂ့ၤ အကဲတၢ်ဆၢကတီၢ်က့ၤလၢပကမၤတၢ်အဂီၢ် ဒ်သိးပကဘၣ်ဘျုးဘၣ်ဆိၣ်ဂ့ၤ ဒ်သိးဒီးကစၢ်ယွၤန့ၣ်ကအီထီၣ် မူခိၣ်အကြဲ အတၢ်ဆိၣ်ဂ့ၤလီၤဘၣ်လၢပတၢ်အိၣ်တၢ်ဆိးလီၢ်ပူၤန့ၣ် တဂီၤညါ ကစၢ်ယွၤန့ၣ်ကစူးလိာ်ပှၤ ယွၤန့ၣ်ကအိၣ်ဒီးပှၤဟ့ၣ်ဂံၢ်ဘါပှၤ ဒ်သိးဒီးပက နီၢ်ခိနီၢ်ခီပကမၤဆူၣ်ဆူၣ် ဒီးလၢသူၣ်လၢသးက့ၤ လၢယွၤအဂီၢ်ဒီးပကမၤဆူၣ်ဆူၣ်လီၤ. ပၢ်စီၤပယီၤ အိၣ်ဒီးပှၤဒီးမၤစၢၤပှၤလၢတဂီၤညါအံၤ ဆိၣ်ဂ့ၤဘၣ်က့ၤပတၢ်အိၣ်မူကိးနီၢ်ဂၤဒဲးလၢပတၢ်အဲၣ်ထူအဲၣ်ယွၤ ပတၢ်စူၢ်တၢ်နာ်န့ၣ် ကလၢကပှဲၤလၢယွၤခီၣ်ထံးမဲာ်ညါန့ၣ် ကဲတၢ်လိၣ်ဒိၣ်ဒိၣ်မးလၢပတၢ်အိၣ်မူကိးမုၢ်နံၤဒဲး ဆိၣ်ဂ့ၤပှၤလၢတဂီၤညါန့ၣ် အိၣ်ဒီးမၤစၢၤဘၣ်က့ၤတက့ၢ်. တဂီၤညါဒီပုၢ်ဝဲၢ်လိၣ်ဘၣ်တၢ်မၤစၢၤလၢနၤ တဂီၤညါ ဖီနၢ်ဝံၤအဂီၢ် အဝဲဒၣ် ကစၢ်ယွၤ အဝဲဒၣ်လဲၤကၠီၣ်လုၢ်နီၤ လဲၤအံၣ်စရ့လးပီၣ် และช่วงท้องขอให้ทุกอย่างปรากฏที่จะได้รักษาถูกต้อง အဃိန့ၣ် လၢအပူၤဃ့ ကလဲၤအီၤ 20 သၢလါလံ နၤတပၢၢ်ဘၣ် တၢ်ဆူးတၢ်ဆါလၢအဘၣ်ဝဲ အဃိတဂီၤညါဝဲကလဲၤ မၤကွၢ်လီၤတံၢ်လီၤဆဲးဝဲ ကကၠီၣ်လုၢ်အီၤဒီးကအံၣ်စရ့လးဝဲ ဒ်သိးဒီးကထံၣ်တၢ်ဆူးတၢ်ဆါလီၤတံၢ်လီၤဆဲး ဒီးမ် ကသ့ၣ်ညါတၢ်ဆူးတၢ်ဆါလၢက ယူးယီၣ်လၢဟ့ၣ်လီၤကစံၣ်ကပာ်လၢဘၣ် ဘၣ်ဂ့ၢ်ဘၣ်ကျိၤ အဃိန့ၣ် ပၢ်ကစၢ်ယွၤတဂီၤညါအံၤ အါန့ၢ်ဒိၣ်န့ၢ်လၢ လဲၤအိၣ်မီၣ်န့ၣ် လၢကစၢ်ယွၤအစိကမီၤ တဂီၤညါကစၢ်ယွၤနကထိဘၣ်အီၤဖှူဘၣ်အီၤ ဒ်သိးဒီးတၢ်ဆူးတၢ်ဆါတၢ်ဂံၢ်စၢ်ဘါစၢ်သ့ၣ်တဖၣ်န့ၣ် ကဘူၣ်က့ၤဘျးက့ၤဝဲဒၣ် ဂ့ၤဂ့ၤဘၣ်ဘၣ်လၢနစိနကမီၤ ဒိၣ်ဒိၣ်အါစ့ၢ်ကီးန့ၣ် ဆိၣ်ဂ့ၤဒီးမၤစၢၤ ဒီးပဆိၣ်ဂ့ၤဘၣ်ဘၣ်က့ၤလၢတဂီၤညါ ဆိၣ်ဂ့ၤဒီးမၤစၢၤဘၣ်က့ၤန့ၣ်လီၤ. တဂီၤညါပဘါထုကဖၣ်လၢ ဒၤနံးယ့လးမိၢ်အဂီၢ် အဝဲဒၣ်တဲဝဲဒၣ်စး ဘၣ်တၢ်ဆါနီၤ ခိၣ်စးဃၢမဲခံစူ အဃိန့ၣ် ထံၣ်လီၤစးလၢ တၢ်အိၣ်မူတအိၣ်ဆူၣ်ချ့ဘၣ် ဃးဒီး တၢ်ဆူးတၢ်ဆါဖံးဒုအနီၤ အဃိန့ၣ် ပၢ်ကစၢ်ယွၤတဂီၤညါအံၤ လိၣ်ဘၣ်တၢ်ထုကဖၣ်တၢ်ဃ့ကညးလၢနၤလၢကစၢ်ယ့ၣ်ၡူးခရံာ်အမံၤ မ်ယွၤနကယၤလၢစီဆှံပလၢၢ်ဘၣ် ဒၤနံးယ့လးမိၢ် လၢတၢ်ဆူးတၢ်ဆါတၢ်ဂံၢ်စၢ်ဘါစၢ်လၢ မဲခံစူ တၢ်ဘၣ်တမုာ်တဖၣ်န့ၣ် ကဘူၣ်က့ၤဘျးက့ၤဝဲဒၣ် လၢနစိနကမီၤ ဆိၣ်ဂ့ၤဒီးမၤစၢၤဒီးပဆိၣ်ဂ့ၤဘၣ်ဘၣ်က့ၤတဂီၤညါတက့ၢ်. တဂီၤညါမၤလံအဝဲလိၣ်ဘၣ်ထုကဖၣ်လၢအမါအဂီၢ် လၢဖိခွါဒီးကလဲၤလီၤက့ၤလၢတၢ်ဖံးလီၤမၤလီၤ ဃ့ဘါထုကဖၣ်လၢကစၢ်နကဆှၢအီၤလၢတၢ်လဲၤတၢ်က့ၤအပူၤဖးယံၤဖးထီ ကလဲၤဝဲဒၣ်မုာ်မုာ်ခုၣ်ခုၣ် ဒီးလၢတၢ်လဲၤတၢ်က့ၤအပူၤ ပူၤဖျဲးတၢ်ကီတၢ်ခဲခဲလၢခဲဆ့န့ၣ် ဆိၣ်ဂ့ၤဒီးမၤစၢၤဒီးပဆိၣ်ဂ့ၤဘၣ်ဘၣ်က့ၤလၢတဂီၤညါတက့ၢ်. တဂီၤညါဘါထုကဖၣ်လၢဆိပူမိၢ် ခီယူၢ်ဆါ ကူရါစ့ၢ်ကီး တဂီၤညါလၢကစၢ်ယ့ၣ်ၡူးခရံာ်အမံၤ မ်ကစၢ်ယွၤနကပလၢၢ်ဘၣ်အီၤလၢနစိနကမီၤ လၢနဂံၢ်နဘါ ဒီးမ်တၢ်ဆူးတၢ်ဆါတၢ်ဂံၢ်စၢ်ဘါစၢ်လၢတၢ်ကူ တၢ်ခီယူၢ်ဆါဒီးကဘျးက့ၤလၢတဂီၤညါဂ့ၤဂ့ၤဘၣ်ဘၣ်နစိနကမီၤန့ၣ် ပၢ်စီၤဘိယွၤဟဲလီၤဒီးကွၢ်က့ၤဒီးတိစၢၤမၤစၢၤဒီးပဆိၣ်ဂ့ၤဘၣ်ဘၣ်က့ၤစ့ၢ်ကီးတက့ၢ်. လၢစရၣ်ထံရၣ်အဂီၢ်က့ တဲဒၣ် เจ็บคอยังไม่หายดี အဃိန့ၣ်လၢကစၢ်ယ့ၣ်ၡူးခရံာ်အမံၤ ပၢ်ကစၢ်ယွၤ ဘါထုကဖၣ်လၢအဂီၢ် လၢကယွၤနကကူစါယါဘျးက့ၤလၢနစိနကမီၤလၢတဂီၤညါလၢကဘျးက့ၤဝဲဒၣ်ဂ့ၤဂ့ၤဘၣ်ဘၣ်န့ၣ် ဆိၣ်ဂ့ၤဒီးမၤစၢၤဘၣ်က့ၤတဂီၤညါတက့ၢ်. နီၢ်စူၤရၣ်စၢ် တဂီၤညါဝဲဒၣ်ကလဲၤစူၤစအ့ နီၢ်ကန့ၣ်ဘါထုကဖၣ်စ့ၢ်ကီးတၢ်လၢအဂီၢ် ဆိၣ်ဂ့ၤဘၣ်က့ၤတၢ်ချံတၢ်စၢ်လၢအမၤဝဲ ဒီးကကဲတၢ်ချံတၢ်စၢ်လၢအဂ့ၤ စူၤလီၤဝဲဒၣ်ကမဲထီၣ် ဂ့ၤဂ့ၤဘၣ်ဘၣ်ဟ့ၣ်အီၤတၢ်ဂံၢ်တၢ်ဘါလၢတဂီၤညါ ဆိၣ်ဂ့ၤဒီးမၤစၢၤဘၣ်က့ၤစ့ၢ်ကီးန့ၣ်လီၤ. တဂီၤညါဘါထုကဖၣ်လၢ ဖိဒိၣ်မုၣ်ဖံဖီဒီး အဖိမုၣ် အဝဲจะย้ายไปเรียนที่เชียงราย พรุ่งนี้จะเดินทาง အဃိန့ၣ် ဃ့ဘါထုကဖၣ်လၢ ဖံဖီ အဖိမုၣ်အဂီၢ် လၢတၢ်ကလဲၤထီၣ်မၤလိတၢ်လၢ เชียงราย အဃိန့ၣ်လိၣ်ဘၣ်လၢကစၢ်နကအိၣ်ဒီးမၤစၢၤအီၤဒီးအဝဲကဘၣ်ဃုလီၢ်ဃုကျဲ အဃိန့ၣ် ကစၢ်နကတဲာ်ကတီၤတၢ်လၢအဂ့ၤကတၢၢ်လၢအဂီၢ် ဆိၣ်ဂ့ၤဒီးမၤစၢၤဒီးပဆိၣ်ဂ့ၤဘၣ်ဘၣ်က့ၤတက့ၢ်. တဂီၤညါပဘါထုကဖၣ်လၢ ယၤဆါတြံ တဲဝဲဒၣ် ဃ့ဘါထုကဖၣ်တၢ်မူကစူၤလံ တဂီၤညါအံၤ တၢ်အိၣ်ဖှိၣ်ဖိ จะได้ไปตากหญ้าอนุสถานกิตติคุณ အဃိန့ၣ် တဂီၤညါ ပစံးဘျုးကစၢ်အဘျုးအဖှိၣ်လၢ ယၤဆါတြံ အဝဲဒၣ်ကဲပှၤတဂၤလၢဃံမူဃံဒါ ဃုာ်ဒီးတၢ်အိၣ်ဖှိၣ်ဘၣ်နီၣ်နီၣ် အဝဲလၢကထဲကတီၤတၢ်လီၢ်တၢ်ကျဲလၢတၢ်ဆါခူသူၣ် အလၢထူအလီၢ် အဃိန့ၣ်ဒီးကဘၣ် မၤကဆှဲကဆှီ ဒီးလိၣ်ဘၣ်ထုကဖၣ်လၢအဝဲသ့ၣ်တဖၣ်အဂီၢ် လိၣ်ဘၣ်တၢ်မၤစၢၤလၢကစၢ်ယွၤနကဆိၣ်ဂ့ၤဒီးလဲၤဃုာ်တၢ်ဒီးန့ၣ်လီၤ. တဂီၤညါဃ့ဘါထုကဖၣ်လၢ David အဂီၢ် จะไป ที่จะได้งาน งานของอเมริกาที่ทำงานที่เมืองไทย ขอพระเจ้าเมตตา တဂီၤညါအံၤ David အဝဲလိၣ်ဘၣ် တၢ်မၤလၢအစီတမံၤဒီး လိၣ်ဘၣ်တၢ်ထုကဖၣ်လၢကစၢ်နကအိၣ်ဒီးမၤစၢၤအီၤ လၢတၢ်ဖးဆူၣ်ဖးဆး လၢတၢ်ဃုတၢ်မၤအံၤန့ၣ် လိၣ်ဘၣ်တၢ်ဂံၢ်တၢ်ဘါလၢကစၢ်ယွၤနကအိၣ်ဒီးမၤစၢၤအီၤ ဒ်သိးဒီးယွၤနကစုကျဲၤတၢ်လၢအဂီၢ် ဒီးမ့ၢ်တၢ်လၢအဂ့ၤကတၢၢ်လီၤ. ပတနၢ်ပၢၢ်တၢ်မၤလၢကမၤဝဲန့ၣ် မ့ၢ်တၢ်မၤဒ်လဲၣ်ဒ်လဲၣ်အဃိန့ၣ် ယဆိကမိၣ်လၢအဂီၢ်န့ၣ် မ့ၢ်တၢ်လၢ အကြၢးဝဲဘၣ်ဝဲ ဒီးကစၢ်ယွၤနကစံးဆၢ ဒီးယွၤနကကျဲၤတၢ်ဒ်အဝဲလိၣ်ဘၣ်ဝဲအသိးန့ၣ် ဆိၣ်ဂ့ၤဒီးမၤစၢၤဘၣ်က့ၤန့ၣ်လီၤ. สุภาชัย ဝဲလိၣ်ဘၣ်တၢ်ထုကဖၣ်လၢဖိမုၣ်အဂီၢ် လၢจะเดินทางลงไปเรียนชั้นนี้ တဂီၤညါကလဲၤလီၤက့ၤဆူကၠိ ဆိကမိၣ်တဂီၤညါ တမ့ၢ်ထဲလၢက สุภาชัย တဂၤဘၣ် ပထံၣ်ဘၣ်လၢပူၤခွါဖိလံၤအါဂၤ ကက့ၤလီၤက့ၤဆူကၠိလီၤ လၢတၢ်ဖံးလိမၤလိလီၢ် ခီဖျိလၢတၢ်က့ၤလီၤက့ၤဆူ ကထဲကတီၤ ကလဲၤလၢ border တနီၤလဲၤလီၤက့ၤဆူတၢ်မၤလိလီၢ် တနွံညါကၠိကအီထီၣ်လီၤ. အဃိန့ၣ် ဘါထုကဖၣ်လၢကစၢ်ယွၤ နကဆိၣ်ဂ့ၤဘၣ်က့ၤ ဖိမုၣ်ဖိခွါဖိလံၤကိးနီၢ်ဂၤဒဲးတဂီၤညါန့ၣ်လီၤ. ကၠီစိၤရံယိဘါထုကဖၣ်တၢ်လၢ ဖၣ်နီၤ, အမံၤလၢဖၣ် အဝဲဒၣ်လိၣ်ဘၣ်တၢ်ထုကဖၣ်လၢ အဝဲကဲပှၤခရံာ်ဖိစီဒံးနီၤ လၢဖီစံမုၢ်ထါန့ၣ်နီၤ လိၣ်ဘၣ်တၢ်ဂံၢ်တၢ်ဘါလၢကစၢ်ယွၤနကအိၣ်ဒီးမၤစၢၤဘၣ်က့ၤ ပှၤလၢအစူၢ်က့ၤနာ်က့ၤနၤ စီတဒူၣ်လၢဖီစံမုၢ်ထါ အိၣ်ဒီးမၤစၢၤဘၣ်က့ၤဒ်သိးဒီးကအိၣ်ဒီးဂံၢ်ဒီးဘါ အိၣ်ဒီးတၢ်စူၢ်တၢ်နာ်လၢအဂၢၢ်ကျၢၤ ဆိၣ်ဂ့ၤဒီးမၤစၢၤဒီးပၢဆှၢဂံၢ်ဘါဘၣ်က့ၤန့ၣ်တက့ၢ်. တဂီၤညါဘါထုကဖၣ်တၢ်လၢပၢ်ကဲအဂီၢ်နီၤ အဝဲဒၣ် အဝါတအိၣ်လၢၤဘၣ် မဟါတနံၤပသ့ၣ်ညါတၢ်ဂ့ၢ်တၢ်ကျိၤနီၤ အဝဲအိၣ်လၢတၢ်အိၣ်ဖှိၣ်ဒ့လၢမုၢ်ကုၢ်နီၤ အဃိန့ၣ် အဝဲတၢ်ဖုပှၢ်တအိၣ်လၢၤဘၣ် အဃိန့ၣ် မၤစၢၤဘၣ်က့ၤစ့ၢ်ကီးပၢ်ကဲ လၢ ကဘၣ်အိၣ်မူဒံးခါဆူညါ ဟ့ၣ်အီၤတၢ်ဂံၢ်တၢ်ဘါ ဟ့ၣ်အီၤတၢ်စူၢ်မံသးမုာ်လၢတၢ်အိၣ်မူပူၤ ဒ်သိးကဒိးန့ၢ်ဘၣ်က့ၤတၢ်ကူစါယါဘျါလၢသူၣ်လၢသး ဒီးကဒိးန့ၢ်ဘၣ်က့ၤတၢ်ကလၢၤလၢကစၢ်ယွၤအအိၣ် ဆိၣ်ဂ့ၤဒီးမၤစၢၤဘၣ်က့ၤလၢတဂီၤညါ မၤစၢၤစ့ၢ်ကီးတၢ်ရဲၣ်တၢ်ကျဲၤလၢ ကဘၣ်အိၣ်တနံၤခံနံၤလၢဖါတံၢ်အဂီၢ် အဃိန့ၣ်လိၣ်ဘၣ်လၢကစၢ်ယွၤနကဆိၣ်ဂ့ၤဒီးမၤစၢၤဘၣ်က့ၤန့ၣ်လီၤ. တဂီၤညါဘါထုကဖၣ်တၢ်လၢနီၢ်နီၢ်အနုဆိနီၤ ที่กำลังเปิดเทอมด้วย တဂီၤညါဘါထုကဖၣ်လၢကျဲးစၢးကရၢကိးဂၤဒဲး ကျဲးစၢးကရၢဖိ ဖိဒံဖိသၣ်တဖၣ်နီၤ လၢကၠိကအိးထီၣ်က့ၤအဂီၢ် မ့ၢ်လၢပထမထယိမဒ်ဆိကမိၣ်ဒီးတနွံညါ ဒီးကအိးထီၣ်လီၤခဲခီနွံနီၤ အဃိန့ၣ်မ့ၢ်လၢမဟါလါန့ၣ် ကမၤဝဲဒၣ်လၢခဲခီလါ တုၤမ့ၢ်တလါက့ၤဒီးဘါထုကဖၣ်လၢကစၢ်ယွၤ နကဆိၣ်ဂ့ၤဘၣ်က့ၤ ပူၤဖှိၣ်ဖိလံၤကိးနီၢ်ဂၤဒဲး တဂၤလၢလီၤကျဲဒၣ်ဝဲဒီးကစၢ်ယွၤနကဆှၢအီၤ ဟ့ၣ်အီၤတၢ်ဂံၢ်တၢ်ဘါန့ၣ်တက့ၢ်. တဂီၤညါစံးဘျုးယွၤဘျုးဖှိၣ်လၢ ပဝဲကိးနီၢ်ဂၤဒဲး ပမၤန့ၢ်ဘၣ်တၢ်ဆၢကတီၢ်ဂ့ၤလၢပန့ၣ် ဘူၣ်သကိးဘါသကိးယွၤ ယွၤနကဆိၣ်ဂ့ၤပှၤကိးဂၤဒဲးလီၤ. တနီၤနီၤန့ၣ် ကွဲလီၤဝဲတသ့ဘၣ်, တနီၤနီၤန့ၣ် တဲဝဲတဘူၣ်ဘၣ်, တၢ်ကီတၢ်ခဲအိၣ်, တုၤမ့ၢ်တလါက့ၤတဂီၤညါ ကစၢ်ယွၤနကမၤစၢၤဘၣ်က့ၤဒီးဝဲကိးနီၢ်ဂၤဒဲး ပှၤလၢအလိၣ်ဘၣ်နၤတဖၣ် ဒီးကဘါထုကဖၣ်ဒီးနၤ ယွၤစံးဆၢအီၤလၢတဂီၤညါ ဒီးတၢ်အိၣ်မူပူၤတဂၤဒီးတဂၤန့ၣ် ကမၤန့ၢ်ဘၣ်တၢ်ဆိၣ်ဂ့ၤအဒိၣ်အါလၢခီဖျိလၢကစၢ်ယွၤန့ၣ် အိၣ်ဒီးမၤစၢၤဘၣ်က့ၤတက့ၢ်. ပစံးဘျုးနၤဒိၣ်မးနီၤ ပၢ်ကၠီတဂီၤညါအံၤ ဟဲလီၤဒီးမၤလၢမၤပှဲၤပတၢ်အိၣ်မူတနံၤအံၤ ပဘၣ်လဲၤဘၣ်က့ၤဒံး တဂၤလၢပလီၢ်ပကျဲဒၣ်ဝဲ ယွၤနကဆှၢပှၤ, ယွၤနကအိၣ်ဒီးပှၤ ဆိၣ်ဂ့ၤလီၤတုၤလၢပတၢ်အိၣ်မူ ဒူၣ်ဖိထၢဖိအံၤပူၤဃီပူၤ, ပှၤလၢမၤတကဲတကီဘၣ် ပှၤလီၤဘှံးလီၤတီၤ, ပှၤဘၣ်ဆူးဘၣ်ဆါ, ပှၤမုၣ်ကမဲဖိဃဲ, ပှၤလီၤဒ့လီၤတီၤ, ပှၤစံၣ်မံဟးဖျိး, ပှၤဘၣ်ကိၢ်ဘၣ်ဂီၤအိၣ်ဒံးကထီၣ်ကလီၤ ပၢ်ကစၢ်သးကညီၤက့ၤ ဒီပုၢ်ဒီဝဲၢ်တဖၣ်အိၣ်ဒီးမၤစၢၤဘၣ်က့ၤ, ဝဲဒၣ်ပှၤလၢအိၣ်ဒီးဂံၢ်ဒီးဘါအိၣ်ဆူၣ်အိၣ်ချ့ မၤန့ၢ်အီၣ်ကဲစ့တဖၣ် ဘၣ်လဲၤတၢ်က့ၤတၢ်ဘၣ်ဖံးဘၣ်မၤတၢ် ကစၢ်နကဆိၣ်ဂ့ၤပှၤကိးဒံကိးနီၢ်ဂၤဒဲးန့ၣ် အိၣ်ဒီးပှၤဒီးမၤစၢၤန့ၣ်လီၤ. ဆိၣ်ဂ့ၤဒီးပှၤတနံၤအံၤလၢတၢ်လဲၤတၢ်က့ၤခဲလၢာ်ခဲဆ့လၢပလီၢ်ပကျဲဒၣ်ဝဲ ယွၤနကအိၣ်ဒီးပှၤ တုၤတၢ်လၢတၢ်ပှဲၤဒီးပှၤတစုန့ၣ် ဘၣ်တဖၣ်ဒီးပဃ့နၤ ခီဖျိကစၢ်ယ့ၣ်ၡူးခရံာ်မံၤ ပၢ်စီဆှံယွၤလီၤမူခိၣ်ဧၢ, အၤမ့ၣ်. ဒိကနၣ်စၢ်ဧၢ, ဒိကနၣ်စၢ်ဧၢ, ကနၣ်ပဃ့ကညး, ဒီးမၤမုာ်ပသး, အၤမ့ၣ်. အၤမ့ၣ်, ဟါလ့လူယၤနီၤ, စံးဘျုးယွၤဘျုးဖှိၣ်, စံးဘျုးဒီးဝဲကိးဂၤဒဲးတဂီၤညါ လၢမၤန့ၢ်ဘၣ်တၢ်ဆၢကတီၢ်ဂ့ၤ, လၢဘူၣ်သကိးဘါသကိးယွၤကနၣ်ဘၣ်ဃးဒီးတၢ်ဆိၣ်ဂ့ၤ, တဂီၤညါဒီပုၢ်ဝဲၢ် အါဘျီပလိၣ်ဘၣ်တၢ်ဆိၣ်ဂ့ၤ, တၢ်မၤကမ့ၢ် နတသ့ၣ်ညါတၢ်ဆိၣ်ဂ့ၤကျဲဘၣ်, တဂီၤညါပတဲနၢ်ပၢၢ်လံ ဘၣ်ဃးတၢ်ဆိၣ်ဂ့ၤကျဲ လၢပကအိၣ်မူအဂီၢ်န့ၣ်လီၤ. မ်ယွၤကအိၣ်ဒီးပှၤကိးနီၢ်ဂၤဒဲး လၢတၢ်မုာ်မုာ် က့ၤမုာ်မုာ် အီၣ်ကွံာ်ကွံာ်, ပကထံၣ်သးလၢခဲမုၢ်ဆ့ၣ်လၢဂီၤခီနီၤ, စးဖံးနီၣ်ဂဲၤထၢၣ်တဂ့ၤ ဘူၣ်တၢ်ဘါတၢ်, မၤန့ၢ်ဘၣ်စ့ၢ်ကီးတၢ်ဆိၣ်ဂ့ၤလၢယွၤအအိၣ်နီၤ, မ့ၢ်တၢ်လၢတၢ်ပှဲၤလီၤ. Bye.